Hello ဂ့ၤကိးဂၤဒဲးနီၤ. တနံၤညါအံၤန့ၣ် လါ September 21 သီ 2021 မ့ၢ်ဝဲဒၣ် Tuesday မုၢ်ယူာ်ဒီး ခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးအဝဲန့ၣ် ယအဲၣ်ဒိးတဲဖျါသု တၢ်ဂ့ၢ်တၢ်ကျိၤအရ့ဒိၣ်လၢအဝဲန့ၣ် clinic လၢပှၤသူၣ်ထီၣ်မ့ၢ်နီၤ. အဃိန့ၣ် ယမ့ၢ်ဟ့ၣ်လီၤ သုဒိၣ်မၤဘူၣ်လၢသုဟ့ၣ်လီၤယၤန့ၣ်နီၤ, ယဟ့ၣ်လီၤလၢတၢ်လီၢ်တၢ်ကျဲလၢအမုၢ်လံၤမုၢ်ပှၢ်အိၣ်မုၢ်နီၢ်လီၤမ့ၢ်နီၤ. အဝဲတဘျီန့ၣ် ပဟ့ၣ်လီၤလၢဒိၣ်ခိၣ်သၣ်ဂီၢ်ယဲၢ်ဖျၢၣ်, ပဟ့ၣ်လီၤဝဲဒၣ်လၢကၠိတဖျၢၣ်န့ၣ်ယဲၢ်မၢနီၤ, ယဆိကမိၣ်ကၠိဖျၢၣ်န့ၣ် ဘၣ်ကြၢးမၤစၢၤဆူညါတဘျီဒီး အဝဲသ့ၣ်တူၢ်လိာ်ပှၤကၠိဖိဒီဒူၣ်မ့ၢ်နီၤ. ဒီးအဝဲန့ၣ် လၢခဲအံၤန့ၣ် တၢ်ဆါဟံၣ်ဒီး project အိၣ်တခါလၢကထီၣ်ထီၣ်န့ၢ်ဝဲဒၣ် ပသိၣ်ဒူလၢအအိၣ်ဝဲဒၣ်ခိၣ်နၢ်မ့ၢ်နီၤ, လၢအအိၣ်ဝဲဒၣ်လၢကီၢ်ဆၢဖဲန့ၣ်လၢ internet မ့ၢ်နီၤ. ဒီးတချုးဒ်လဲၣ်ဘၣ်န့ၣ် ပသံကွၢ်ယၤနီၤ, သိၣ်ဒူလၢအဝဲန့ၣ် အစူးကွံာ်သးတဂၤအံၤန့ၣ်နီၤ, မ့ၢ်ဝဲဒၣ်တဂၤဃီအသးဝံၣ်တၢ်တဂၤန့ၣ်ဧါနီၤ. ယကွၢ်အံၤတသ့ၣ်ညါလီၤတံၢ်ဘၣ်, အဃိသတးန့ၣ် နသုမ့ၢ်သ့ၣ်ညါအီၤဒ်န့ၣ် comment မ့ၢ်နီၤ, ပကနၣ်စးဝဲအသးဝံၣ်ဒၣ်, ဒိတၢ်ဂ့ၤကဲ Thank you. ဒဲးစံ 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 သုဒဲးစံယဲၢ် အတဲတၢ်အဲၣ်မံန့ၣ်မုာ်မုာ်လၢ မံမုာ်မုာ်လီၤနီၤ ဝၤကထိခိၣ်ဂဲၤဂဲၤ အဝဲန့ၣ် ပှၤလၢယဖိသၣ်ဂၤအံၤလဲၤတၢ်ဖျီတဘျီန့ၣ် တၢ်ဖိသရၣ်ဒိၣ်တဂၤန့ၣ် အဝဲတဲဝဲဒၣ်မ့ၢ်နီၤ, တဲဒၣ်လၢနီၤ အဖျီဝဲဒၣ်ပှၤတဂၤန့ၣ် ပှၤဒီမါဝၤခံဂၤန့ၣ် ဝံၤအီၤန့ၣ်န့ၣ်နီၤ, အိၣ်ခံလါသၢလါအီၤန့ၣ်န့ၣ်နီၤ, အမါန့ၣ်ဟဲအီၤန့ၣ် တဲဝဲဒၣ်မ့ၢ်နီၤ, ယကလီၤဖးဒီးယဝၤလီၤ တဲဝဲဒၣ် မၤလီၤဖးယၤနီၤ, ဟ့ၣ်ယၤလံာ်လီၤဖးအီၤနီၤ. ဒီးတၢ်ဖိသရၣ်တဲ သရၣ်ဒိၣ်န့ၣ်တဲအီၤမ့ၢ်နီၤ, ဒီးယဖျီသုမဟါတဟါလီၤ ယမၤလီၤဖးသုကဲသ့ဝဲလဲၣ်နီၤ, ဒီးတဲသံကွၢ်ဘၣ်မနုၤဃိလၢနဘၣ်သးလီၤဖးလဲၣ်နီၤ, တဲဒၣ်ယဝၤထိယခိၣ်သၣ်ဃံလီၤန့ၣ်န့ၣ်, သရၣ်ဒိၣ်တဲအီၤမ့ၢ်နီၤ, နဝၤထိနခိၣ်သၣ်ဃံဒီး အညီထီၣ်လၢနဟၢဖၢကလဲၣ်. အဃိသတးန့ၣ် ထိလၢခိၣ်သၣ်ဃံညီထီၣ်လၢဟၢဖၢဒီးလီၤဖးန့ၢ်လၢၤဘၣ်နီၤ. Okay နီၤ, သးဝံၣ်ဒၣ်ကလုၢ်မုာ်ဒိၣ်မးနီၤ, ဒီးအဝဲန့ၣ် ဒ်သုတဲဝဲဒၣ်လၢအဝဲန့ၣ် သိၣ်ဒူလၢအစူးကွံာ်တၢ်သးတဂၤန့ၣ် တမ့ၢ်အီၤဘၣ် ကဲဝဲဒၣ်လၢအဒီပုၢ်ဝဲၢ်ခွါနီၤ. အဃိသတးန့ၣ် မ့ၢ်စ့ၢ်ကီးဝဲဒၣ်တၢ်လီၤသးအုးဒိၣ်မးနီၤ လၢအဝဲန့ၣ် ပသိၣ်ဒူနီၤ ဟ့ၣ်လီၤသးနီၤ ကဲဝဲဒၣ် သိၣ်ဒူစိနီၤ ပှၤဒူပှၤဃိၤနီၤ ဟ့ၣ်လီၤသးသမူလၢထံကီၢ်အဂီၢ်မ့ၢ်နီၤ. မ့ၢ်ဒၣ်လီၤသးအုးဒိၣ်မးနီၤ. ဒီးခဲအံၤန့ၣ် ယကတဲပျးသုနီၤ လၢအဝဲန့ၣ်နီၤ clinic လၢတၢ်သူၣ်ထီၣ်ဝဲနီၤ သူၣ်ထီၣ်ဝဲနီၤ အဝဲသ့ၣ်ပျးန့ၢ်ဝဲဒၣ်အဂီၢ်နီၤ အဝဲသ့ၣ်တ့ထီၣ်ဝဲဒၣ်နီၤ ဝံၤဝဲဒၣ်တနီၤလံနီၤ ဝံၤဝဲဒၣ်တနီၤစံးတၢ်န့ၣ်နီၤ ယကတိၤသကိးတၢ် အဆိကတၢၢ်န့ၣ် ယကတဲပျးသုလၢအဝဲန့ၣ် ကမံးတံာ်သ့ၣ်တဖၣ်နီၤ လၢအဝဲသ့ၣ်မၤသကိးတၢ်လၢကသူၣ်ထီၣ်ဝဲဒၣ်နီၤ clinic ဝဲအံၤန့ၣ်နီၤ အဝဲသ့ၣ်ထံၣ်လိာ်သးနီၤ လၢကတိၤသကိးတၢ်န့ၣ်နီၤ လၢ 17 သီ 7 လါ 2021 ဖဲန့ၣ်မ့ၢ်နီၤ ဒီးအဝဲန့ၣ် တၢန့ၣ်နီၤ အဝဲသ့ၣ်ဆၢတဲာ်ဝဲဒၣ်ကသံၣ်ဒၢအမံၤနီၤ တၢ်ကွၢ်ထွဲပှၤဆါဆူၣ်ချ့ဝဲၤလီၢ်နီၤ ပှၤဆါဒီး ဆူၣ်ချ့ဝဲၤလီၢ် ပှၤဆါဝဲၤလီၢ်မ့ၢ်ဧါ ပှၤဆါဆူၣ်ချ့နီၤ အဃိသတးန့ၣ် ခံန့ၣ်နီၤ ဘၣ်ဃးဝဲဒၣ်ပှၤကွၢ်ပှၤဆါန့ၣ်နီၤ ဘုသိၣ်ကီၢ်ဆၣ်ဒီးဂဲၤသးသုးရ့ၣ်တၢန့ၣ် ကဟံးဝဲဒၣ်မူဒါနီၤ တၢ်ကွၢ်ထွဲပှၤဆါဆူၣ်ချ့ဝဲၤလီၢ်ကမံးတံာ်တဖၣ်န့ၣ်နီၤ တၢန့ၣ်နီၤ သရၣ်နီၤ စီၤဒါတူၣ် အဝဲကဲဝဲဒၣ်ကမံးတံာ်ခိၣ်နီၤ ဒီးယသံကွၢ်အီၤဘၣ်ဃးဝဲဒၣ်လၢအဝဲတ့ဝဲဒၣ်နီၤ တ့သကိးဝဲဒၣ် clinic ဝဲတၢ်အိၣ်သးနီၤ တၢ်ဆါဟံၣ်ဒၢဝဲအံၤတၢ်အိၣ်သးမ့ၢ်နီၤ တမ့ၢ်ထဲတၢ်ဟ့ၣ်ကသံၣ်ဒၢဘၣ် တၢ်ဆါဟံၣ်ဒၢမ့ၢ်နီၤ ဒီးအဝဲတဲပျးမုၢ်ကၢနီၤ ဒီးအဆိကတၢၢ်န့ၣ် ပှၤမၤသကိးဒၣ်န့ၣ်နီၤ တၢန့ၣ်နီၤ စီၤဒါတူၣ်လၢအကဲဒၣ်ကမံးတံာ်ခိၣ် ခံန့ၣ်နီၤ စီၤ Wilbury Sir ကမံးတံာ်ခိၣ်ခံနီၤ ဒီးပသ့ၣ်ညါအကဲသရၣ်သရၣ်မုၣ်ကိးဂၤဒဲးလီၤနီၤ ဖဲအံၤဒ်န့ၣ် အကွဲးဝဲဒၣ်အမံၤလီၤနီၤ နာ်က့သ့ၣ် ပသ့ၣ်ညါလၢအကဲသရၣ်သရၣ်မုၣ်ကိးဂၤဒဲး သၢန့ၣ်နီၤ စီၤဆၣ်မူဒံန့ၣ် နဲၣ်ရွဲၣ် ခီပူၤကရူၢ်ခိၣ်နီၤ လွံၢ်န့ၣ် စီၤဘၣ်ဆိၣ်ဂ့ၤဝါ နဲၣ်ရွဲၣ်သဃဲၤ ဘုအါဒၢကရူၢ်ခိၣ် ယဲၢ်န့ၣ် နီၢ်ဘၣ်ဘျုးသီဂ့ၤ ဆှၢထီၣ်ဆှၢလီၤပှၤဆါ ဃုန့ၣ် Charles ကၠီၤဖးသ့ ကီၢ်ဆၢတၢ်ဃုကျိၤဃုကျဲ နွံန့ၣ် တၢ်ပှၢ်ထံစ့ၣ်တၢ်သူၣ်ထီၣ် ဃိးန့ၣ် သရၣ်မူကျၢၤ ခွံန့ၣ် သရၣ်ဖီထူ 10 န့ၣ်နီၤ နီၢ်ဖီဒ့ၣ်ညါလၢ KWO နီၤ အဃိသတးန့ၣ် အဝဲပှၤမၤသကိးတၢ်သ့ၣ်တဖၣ်နီၤ ဒီး သရၣ်အဝဲန့ၣ်လၢအကဲဝဲဒၣ်နီၤ ကမံးတံာ်ခိၣ်နီၤ သရၣ်စီၤဒါတူၣ်ဒၣ်ဝဲနီၤ အဝဲတဲပျးဝဲဒၣ်လၢ အဝဲတ့ထီၣ်ဝဲဒၣ်နီၤ တၢ်ပာ်ဝဲဒၣ်ကသံၣ်အလီၢ်န့ၣ်ဝံၤလံနီၤ တၢ်ပာ်ကသံၣ်လီၢ်လၢအကဲဒၣ် storage မ့ၢ်နီၤ တၢ်ပာ်တၢ်ဖိတၢ်လံၤသ့ၣ်ကသံၣ်လီၢ်န့ၣ်ဝံၤလံ မ့ၢ်ဝံၤန့ၣ်နီၤ တ့ထီၣ်ဝဲဒၣ် office မ့ၢ်နီၤ ဝဲၢ်ဒၢစ့ၢ်ကီးဝံၤဝဲဒၣ်လံနီၤ ဒီးတၢ်ဆါဟံၣ်ဝဲအံၤန့ၣ် အထူၣ်န့ၣ် ကအိၣ်ဝဲဒၣ် အထူၣ် 40 မ့ၢ်နီၤ အဃိသတးန့ၣ် တဲဒၣ်ဖးဒိၣ်ညါမ့ၢ်နီၤ အထူၣ် 40 ဒီး ကတ့ဆိဝဲဒၣ်နီၤ တၢ်ဆါဟံၣ်အဒၢနီၤ မိၢ်ပှၢ်ဝဲန့ၣ် ဝံၤမးန့ၣ် လၢခံမးန့ၣ်နီၤ တဆီဆီနီၤ ကလဲၤဒၣ်တပတီၢ်တီၢ်လၢကတ့ဝဲဒၣ်ဒ်သိး ကသံၣ်သရၣ်ဒၢ ကသံၣ်သရၣ်မုၣ်ဒၢဧါနီၤ မ့ၢ်ဝံၤန့ၣ် တမှံၤလီၢ်ဧါနီၤ ဒီးဒ်န့ၣ်သ့ၣ်တဖၣ်နီၤ ကတ့ဝဲဒၣ်တဆီတဆီနီၤ ခဲအံၤန့ၣ်နီၤ ဒ်သိးအ frame နီၤ ဒီးတၢ်သူၣ်လီၤဝဲဒၣ်အတၢၢ်သ့ၣ်မတၤသ့ၣ်အီၤဒ်န့ၣ် တၢ်စးထီၣ်သူၣ်လီၤဝဲဒၣ်လံနီၤ တၢ်ဖိတၢ်လံၤလၢအဝဲသ့ၣ်လိၣ်ဘၣ်ဝဲဒၣ်သ့ၣ်ဧိၤနီၤ သ့ၣ်ဘၣ်ဧိၤနီၤ အိၣ်ခဲဧါနီၤ ဒီးလါဝါသ့ၣ်မတၤသ့ၣ်န့ၣ် အိၣ်ဝဲဒၣ်လံနီၤ အိၣ်ဝဲဒၣ်လံ ဒီး အိၣ်ဒၣ်လီၤလၢနီၤ ကဘၣ်ဘှီထီၣ်ဝဲဒၣ်ခဲလၢာ်ခဲဆ့ဒ်န့ၣ်နီၤ ဒီးယသံကွၢ်ဒၣ်သရၣ်န့ၣ်နီၤ တၢ်လိၣ်တၢ်လဲအိၣ်ဧါနီၤ အဝဲတဲဒၣ်နီၤ အဆိန့ၣ် အဝဲသ့ၣ်တ့ထီၣ်န့ၣ် ဟံးဆိဝဲဒၣ်စ့လၢ KWO အအိၣ်နီၤ လၢခံန့ၣ် ယစ့မ့ၢ်လိၣ်ဘၣ် ယကလဲၤဃ့လိာ်လၢ KWO တဲလိာ်ကွဲလီၤ အဃိသတးန့ၣ်နီၤ ဟံးဆိပာ်စၢၤစ့လၢ KWO အဃိန့ၣ် အဝဲကဘၣ်က့ၤလီၤက့ၤဝဲမ့ၢ်နီၤ က့ၤလီၤက့ၤဝဲအဃိသတးန့ၣ်နီၤ တိၢ်မၤဘူၣ်မၤတီၤသ့ၣ်တဖၣ်လဲၤလီၤဝဲဒၣ်နီၤ လၢပှၤဟ့ၣ်လီၤအကျါနီၤ ဒီးအဝဲန့ၣ် ဆၢလီၤန့ၢ်ဝဲဒၣ်အတိၢ်မၤဘူၣ်န့ၣ်နီၤ ဘၣ်ယၤ ခဲကနံၣ် ယကဖးဒ့သ့ၣ်ညါသုလၢလံာ်လၢအဝဲကွဲးစံးဘျုးက့ၤနီၤ ခံကလးဘျဲၣ်ဘၣ်ယၤနီၤ အဃိန့ၣ် အထီၣ်တနွံအပူၤန့ၣ်နီၤ ယကဆှၢလီၤအါထီၣ်ဝဲဒၣ်တမၢမ့ၢ်နီၤ လၢစ့ dollar မ့ၢ်နီၤ တမၢအဃိသတးန့ၣ်နီၤ ယဆှၢလီၤဒၣ်တိၢ်မၤဘူၣ်န့ၣ် ကယီကယီဒ်န့ၣ်မ့ၢ်နီၤ ဒီးယကွၢ်ထွဲဝဲဒၣ် တိၢ်မၤဘူၣ်အခံမ့ၢ်နီၤ ဘၣ်မနုၤဃိလဲၣ် တမံၤန့ၣ် ပအိၣ်လၢ ထံဒိၣ်ကီၢ်လဲၢ်နာ်က့ တိၢ်မၤဘူၣ်မၤတီၤလၢသုဟ့ၣ်လီၤသ့ၣ်တဖၣ်န့ၣ် သုဘၣ်မၤတၢ်မ့ၢ်ဧါနီၤ, သုဘၣ်မၤတၢ်ကီကီခဲခဲဒီး သုဘၣ်ဒိးန့ၢ်တိၢ်မၤဘူၣ်ဝဲအံၤန့ၣ်နီၤ, ပက ဖဲလၢပဟ့ၣ်လီၤခါန့ၣ် ယအဲၣ်ဒိးဟ့ၣ်လီၤစ့ၢ်ကီးလၢတၢ်ပာ်လုၢ်ပာ်ပှ့ၤဝဲဒၣ်နီၤ, သုကပၢၤကဝါနီၤ, တမ့ၢ်ဝဲဒၣ်စ့လၢပနံၤညီဘၣ်ဒီး ယတအဲၣ်ဒိးတၢၤလီၤဒ်န့ၣ်ဘၣ်အဃိသတးန့ၣ်နီၤ, ယဆှၢလီၤတိၢ်မၤဘူၣ်မ့ၢ်ကဘှၢန့ၣ် တမ့ၢ်ဝဲဒၣ်လၢယအီၣ်ဘၣ်, တမ့ၢ်ဝဲဒၣ်လၢယဟးသူဘၣ်, မ့ၢ်ဒၣ်လီၤလၢနီၤ ယပာ်လုၢ်ပာ်ကဲဒၣ်တိၢ်မၤဘူၣ်လၢ သုဟ့ၣ်လီၤဒီးယဆှၢလီၤဒီးယကွၢ်ထွဲပဝဲဒၣ်ခံနီၤ, လဲၤသးဘၣ်ဂ့ၤဘၣ်ဝီဒီးပဆၢဆှၢလီၤဝဲဒၣ်ဒ်န့ၣ်နီၤ. ဒီးတၢ်အဂၤလၢယသံကွၢ်ဒၣ်သရၣ်န့ၣ်နီၤ, အဝဲတဲပျၢ်ဒၣ်လၢနီၤ မၤကတနံၤန့ၣ် ဟါလီၤခီ 9 နၣ်ရံၣ်ထဲန့ၣ်န့ၣ်နီၤ ကဘီယူၤန့ၣ် ဟဲယူၤဆှၢအဒၣ်ဒ်နီၤ လၢတၢ်လီၢ်ဖဲန့ၣ်နီၤ. ဒီးတၢ်ဒုးတၢ်ယၤမ့မ့ၢ်တၢ်ဒုးတၢ်ယၤန့ၣ်နီၤ လၢကရံၣ်နံၣ်တပၤန့ၣ် တၢ်ဒုးတၢ်ယၤဆူၣ်ဒိၣ်မးနီၤ. ဒီးပှၤကညီဖိအိၣ်လၢကရံၣ်နံၣ်ကီၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအိၣ်ဒိၣ်မးနီၤ. ဒီးသုးက့ခံ သုးက့သၢဘၢၣ်စၢၤနီၤ အဝဲန့ၣ် ဖးပူၤသ့ၣ် လၢၢ်တိသ့ၣ်ဖဲန့ၣ်န့ၣ်နီၤ တၢ်ဒုးတၢ်ယၤန့ၣ် အိၣ်စ့ၢ်ကီးဝဲဒၣ်တၢ်ဒုးစဲးပြဲးမ့ၢ်နီၤ, တၢ်ဒုးကဲထီၣ်ဝဲဒၣ်လၢအံၤစဲးလၢနံၤစဲးန့ၣ် အိၣ်ဝဲဒၣ်လၢတၢ်လီၢ်သ့ၣ်တဖၣ်န့ၣ်နီၤ. ဒီးပယီၤသုးမီၤစိရိၤအဝဲကျဲးစၢးပျီဝဲဒၣ်ကျဲလၢအလဲၤဝဲဒၣ်လၢလၢၢ်တိနီၤ လၢတၢ်ဆှၢထီၣ်ဆှၢလီၤတၢ်အီၣ်တၢ်အီအဂီၢ်ကျဲ အဝဲသ့ၣ်ပျီဝဲဒၣ်နီၤ. ဒီးလၢမဲးခးထၣ်ကျဲစ့ၢ်ကီးအဝဲသ့ၣ်န့ၣ် ကျဲးစၢးပျီဝဲဒၣ်နီၤ. မ့ၢ်ဘၣ်ဃးဝဲဒၣ်လၢ COVID-19 န့ၣ်နီၤ သရၣ်တဲပျၢ်ဒၣ်လၢ ဘၣ်ဃးလၢ COVID-19 ဒီးပှၤကညီဖိလၢဖဲန့ၣ်အီၤဒ်န့ၣ်နီၤ အဝဲသ့ၣ်တူၢ်ဘၣ်ဝဲဒၣ် ဒ်သိးအမ့ၢ်လီၤတၢ်ဆါလၢ ပှၤဘၣ်သမုာ်ခိၣ်ဆါလိာ်ကိၢ်လၢဘၣ်ညီနုၢ်ပှၤလီၤ. အဃိသတးန့ၣ်တဲဒၣ် တမ့ၢ်ဝဲဒၣ်တၢ်လၢအလီၤဆီထဲန့ၣ်ဘၣ်နီၤ. မ့မ့ၢ်ဝဲဒၣ်လၢထံဒိၣ်ကီၢ်လဲၢ်သ့ၣ်အီၤဒ်န့ၣ်နီၤ ဒုးကဲထီၣ်ဝဲဒၣ်လၢနီၤ ထံရူၢ်ကီၢ်သဲးနီၤ political အဝဲန့ၣ် reason ဒီး တၢ်ပ့ၤကျဲသ့ၣ်မနုၤမတၤသ့ၣ်နီၤ. အဃိသတးန့ၣ် ပှၤလၢဖဲန့ၣ်အီၤဒ်န့ၣ်နီၤ UN သ့ၣ် NGO သ့ၣ်လၢအမၤစၢၤဝဲဒၣ်လၢဟ့ၣ်ဝဲဒၣ် COVID-19 testing kit သ့ၣ်မတၤသ့ၣ်အိၣ်စ့ၢ်ကီးလီၤမ့ၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ်နီၤ တၢ်လၢအဝဲန့ၣ် သရၣ် ဒါတူတဝဲနီၤ ဟ့ၣ်ခီဟ့ၣ်နီၤဝဲဒၣ်သ့ၣ်တဖၣ်နီၤ. ဒီးအဝဲကွဲး ဟ့ၣ်စံးဘျုးစံးဖှိၣ်က့ၤဝဲဒၣ်နီၤ ဆူ အဝဲန့ၣ်နီၤ အစိကစၢ်ယွၤအိၣ်ဒီးသုဝဲကိးဂၤ, ကဆိၣ်ဂ့ၤဆိၣ်ဝါဘၣ်သုဝဲသ့ၣ်ကိးဂၤဒဲး, ဒီးကလူလီၤန့ၢ်သုဝဲတၢ်အဲၣ်တၢ်ကွံအါအါဂီၢ်ဂီၢ်, မ့ၢ်ပဝဲအတၢ်ဆၢဂ့ၤအါန့ၣ်လီၤ. သးခုဒီးစံးဘျုးက့ၤသုဝဲသ့ၣ်ကိးဂၤဒဲးလၢ သုဆှၢလီၤန့ၢ်ပှၤတၢ်မၤဘူၣ်လၢ ပကသူအီၤလၢတၢ်သူၣ်ထီၣ်တၢ်ဆါဟံၣ်အဂီၢ်, ဒီးပဒိးန့ၢ်ဘၣ်ပဝဲဂ့ၤဂ့ၤဘၣ်ဘၣ်လီၤ. ဒီးပဆၢမုၢ်လၢ်လၢခါဆူညါ ပဂ့ၤ မ့ၢ်ပှၤသ့ၣ်တဖၣ်လၢကမၤသကိးတၢ်ဒ်တၢ်လီၢ်တၢ်မၤစၢၤလၢအဝဲသ့ၣ်တဖၣ် ပဝဲပသူအီၤလၢတၢ်ဘှီထီၣ်တၢ်ဆါဟံၣ်န့ၣ်လီၤ. တၢ်ဆီၣ်ထွဲမၤစၢၤဒုးပလိၣ်ဘၣ်ဒ်အါမးလီၤ. ပဝဲစ့ၢ်ကီး ပမၤလၢအဂ့ၤကတၢၢ်လီၤ. လၢသုဒီပုၢ်ဝဲၢ်ဆံး တၢ်ဆါဟံၣ်ကမံးတံာ်မၤတၢ်နီၤ စီၤဒါတူနီၤ အဝဲကွဲးလီၤဝဲဒၣ်နီၤ. အဃိန့ၣ်နီၤ အဝဲန့ၣ် တၢ်မၤစၢၤဒုးလိၣ်ဒံးဝဲဒၣ်ဒီဒူၣ်နီၤ ဒ်ယတဲအသိးနီၤ ပကဆှၢလီၤဝဲဒၣ် ဒ်အန့ၣ်အသိးမ့ၢ်နီၤ အဝဲန့ၣ် တိၢ်မၤဘူၣ်လၢအအိၣ်သ့ၣ်န့ၣ် ပကဆှၢလီၤဆီဆီ ဒီးအဂၤန့ၣ်နီၤ ယသံကွၢ်လၢ တၢ်ဆဲးကျၢလၢအဝဲန့ၣ် လၢသုးက့ခံတပၤဒီးလၢသုးက့သၢ သုးက့တၢတပၤနီၤ ဒ်သိးတၢ်မၤစၢၤလၢသိၣ်ဒူအဂီၢ်စ့ၢ်ကီး ပဟ့ၣ်လီၤကတုာ်အဂီၢ်မ့ၢ်နီၤ. အဃိသတးန့ၣ် သုဝဲလၢတၢ်ဆဲးကျၢမ့ၢ်အိၣ်ဒီးသုမ့ၢ်သ့ၣ်ညါန့ၣ်နီၤ သုသံကွၢ် သုဒုးသ့ၣ်ညါယၤသ့နီၤ. ဘၣ်မနုၤဃိလဲၣ် လၢသုးက့ခံတပၤန့ၣ် တဆှၢလီၤဒံးတိၢ်မၤဘူၣ်လၢသိၣ်ဒူအဂီၢ်နီတဘျီဒံးဘၣ်နီၤ. အိၣ်ဒၣ်လီၤလၢအဝဲန့ၣ် သိၣ်ဒူလၢအဟ့ၣ်လီၤသးလၢအဖိဆံးတဂၤန့ၣ် အဂီၢ်တခါန့ၣ်လီၤနီၤ. အဂၤလီၤဆီန့ၣ်တအိၣ်ဒံးဘၣ်မ့ၢ်နီၤ. မ့မ့ၢ်ဝဲဒၣ်လၢတၢ်လီၢ်တၢ်ကျဲန့ၣ် ပတတဲဘၣ်နီၤ. ဘၣ်မနုၤဃိလဲၣ် ပတအဲၣ်ဒိးဝဲဒၣ်လၢပဒုၣ်ဒါသ့ၣ်ညါလၢပမၤမနုၤမနုၤဒီး ဟဲမၤဟးဂီၤပတၢ်ဘၣ်နီၤ. အဃိသတးန့ၣ်နီၤ သုသ့ၣ်ညါလီၤနီၤ လၢကညီကီၢ်စဲၣ်ပူၤနီၤ မ့ၢ်နီၤ လီၤသးအုးဒိၣ်မးနီၤ. မၤမုၢ်ကဲသးအုးဒၣ်မုၢ် alright နီၤ. ဒီးခဲခဲအံၤန့ၣ်နီၤ မ့မ့ၢ်ဒၣ်လၢတၢ်ကစီၣ်အဂၤဒ် ဝဲန့ၣ် FBI သ့ၣ်နီၤ ပလံးသ့ၣ်ဟးဃုဝဲဒၣ်နီၤ သးစၢ်မုၣ်လၢအမ့ၢ်ဒၣ် Gabby Petito အတၢ်အဲၣ်တီနီၤ လၢအမ့ၢ်ဒၣ် Brian Laundrie နီၤ ပိာ်ခွါတဂၤအံၤန့ၣ်နီၤ ဟးထံၣ်ခူသူၣ်အိၣ်တဘျုးသီလံနီၤ လၢအဝဲဟဲက့ၤပၢၢ်ထီၣ်ဝဲဒၣ်လၢ September 11 သီန့ၣ် အတၢ်အဲၣ်တီမုၣ်တပာ်ဘၣ်နီၤ ဟးလိာ်ကွဲခံဂၤလၢအမဲရကၤပူၤ ဟဲက့ၤန့ၣ် အတၢ်အဲၣ်တီမုၣ်လၢအမ့ၢ်ဒၣ် Gabby တပာ်ဘၣ်နီၤ ဒီးအပူၤကွံာ် ခံသီန့ၣ် ပှၤထံၣ်န့ၢ်ဝဲဒၣ်အဝဲအသံကၠိၣ်နီၤ ပိာ်မုၣ်တဂၤမ့ၢ်နီၤ အသံကၠိၣ်အဃိသတးန့ၣ်နီၤ လီၤဂာ်လၢအဝဲမၤသံဝဲလီၤ. ဘၣ်မ့ၢ်တမၤသံ ဘၣ်မနုၤဃိဟးဃ့ၢ်ခူသူၣ်လဲၣ်. မ့ၢ်တမၤသံန့ၣ် ဘၣ်မနုၤဃိတဆံဆၢပလံးလဲၣ်နီၤ. နဟးခံဂၤန့ၣ် နဟဲက့ၤပၢၢ်ထီၣ်တဂၤဒံးနီၤ. တၢ်ထိနခိၣ်သးဃံဒံး နဟၢဖၢကဘၣ်ညီဒၣ်. Thank you. တၢ်ဘျုးကိးဂၤဒဲးလီၤနီၤ. တၢ်ဘှံးကသံလီၤ. ယမဲာ်ချံအိးထီၣ်ပီန့ၣ်လီၤ. Okay, တဟါညါအံၤကမ့ၢ်ဝဲဒၣ်ပှဲၤအံၤလီၤနီၤ. စံးဘျုးသုကိးဂၤဒဲးလၢသုဟ့ၣ်ဂံၢ်ဘါဒီးဒိကနၣ်တၢ်ကစီၣ်, စံးဘျုးသုကိးဂၤဒဲးလၢသုဟ့ၣ်လီၤတိၢ်မၤဘူၣ်မၤတီၤလၢအလဲၤဝဲဒၣ်လၢတၢ်ဆါဟံၣ်ဆါဒၢလၢတၢ်ကူၣ်ဘၣ်ကူၣ်သ့နီၤ, လၢသုဒူသ့ၣ်တဖၣ်နီၤ, သုကပၢၤကဝါလၢသုမၤတၢ်ဒီးသုတိၢ်မၤဘူၣ်ဝဲန့ၣ်နီၤ, ဘၣ်ဘျုးဘၣ်ဖှိၣ်ဝဲဒၣ်သုပှၤကလုာ်နီၤ, တၢ်ဘျုးကိးဂၤဒဲးလီၤနီၤ. အဝဲန့ၣ် ကမံလီၤခဲမုၢ်ဆ့ၣ်ဘၣ်မၤဒၣ်အဃိသတးန့ၣ် ဟ့ၣ်ဂံၢ်ဘါလၢ thumbs up, ကွဲးလီၤဒၣ် comment နီၤ, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး, ဘံလီၤနမဲာ်တၢ်အဲၣ်ဖိ, ပကမံလီၤ. Bye bye.